Hello, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤနီၤ, ကိးဒံကိးဂၤဒဲး ယပှၤကလုာ်ကညီဖိနီၤ, လီၢ်ယံၤလီၢ်ဘူး ခိၣ်နၢ်သိၣ်ဒူနီၤ, ဒူဒူဆံးဆံး ဒီပုၢ်ဝဲၢ်မုၣ်ခွါနီၤ, မ်တၢ်ထံၣ်တၢ်တီကစၢ်ယွၤဆိၣ်ဂ့ၤသုခဲလၢာ်နီၤ, အဝဲ တနံၤညါပှဲၤသီ သီ 20 လံနီၤ, မၤဒ်မၤဒါသးပ့ၤနီၣ်မုၢ်နံၤမုၢ်သီလၢ အသီ 20 နီၤ, 3 လါ 2025, တဟဲ live လီၤန့ၢ်သုဘၣ် အိၣ်တသီခံသီလံအဃိန့ၣ်ဒီး အိၣ်တၢ်ကၢၣ်သးနီၤ, ကွၢ်ယစုမ့ၢ်ဃာ်ဘၣ်အယၤဒီး ခးကသံၣ် ကဲ ဒီပုၢ်ဒီဝဲၢ်သ့ၣ်တဖၣ်, အီၣ်ဆူၣ်လီၢ်စဲးကိးဒ်န့ၣ်, ယဘၣ်ထၢဖုထၢဝဲၢ်သ့ၣ်တဖၣ်နီၤ, လဲၤလွံၢ်လီၤဘၣ်ယၤယၤန့ၣ်, မ့ၢ်ဂဲၤလွံၢ်လီၤ ဖျါလၢကွံာ်ဆဲးနီၤထံၣ်နီၤ, စီၤကၠိ စီၤကၠိ ကညီစံ စံမၢဘီ အလၢဟဲကွၢ်တဘျုးဂၤလံမ့ၢ်, သုအိၣ်ဆူၣ်အိၣ်ချ့ကိးဂၤဒဲးလီၤယၤ, စီၤကၠိ စီၤကၠိ နကွၢ် အလုၢ်အထံဒိၣ်ဘၣ် ဟဲက့ၤတုၤပာ်န့ၢ်သုတၢ်ကစီၣ် အိၣ်တၢ်ကၢၣ်သးတဲလီၤကိးသုတစဲးဖိ, ဆိကမိၣ်ဒုးခဲဒုးပှၤကမံနီၤ, တနီၤနီၤဒီးကလီၤတၢ်မၤနီၤ, လၢကီၢ်ကၠီၣ်တဲၣ်သ့ၣ်တဖၣ်ဒီးကဖီၣ်တၢ်ဖံးတၢ်မၤနီၤ, တနီၤဒီးကအိၣ်ဘှံးအိၣ်သါနီၤ, နံၤလၢအဂ့ၤ, ယအိၣ်န့ၣ်ဟါလၢအဂ့ၤလံမးနီၤ, ခဲန့ၣ် 3 နၣ်ရံၣ် 27 မံးနံး, 3 နၣ်ရံၣ်တခီ ဟါလၢခီကတုၤလီၤမးနီၤ, ကိးလီၤ ခိၣ်ကဲလၢ remove လီၤဖဲလဲၣ်, တၢ်ကိၢ်တဝံၤ ကဲ ဒီပုၢ်ဒီဝဲၢ်သ့ၣ်တဖၣ်နီၤ, အဝဲကဲဒၣ် တၢ်ကစီၣ်လီၤတိၢ်လီၤဆီ တအိၣ်နီတမံၤ အိၣ်ဒၣ်တၢ်ပဲာ်ထံနီၤဖးဒီး ဒုးသ့ၣ်ညါသု တကိးတနီၤနီၤဒီးဟဲသံကွၢ်ယၤနီၤ, အဝဲဘၣ်ဃးလၢ သုးခိၣ်ဆံၣ်သူးတၢ်ဂ့ၢ်မ့ၢ်ဂ့ၤဒီး ကါလၢ မဟါကလၢမဲၢ်စီးတၢ်ပၢနီၤ, ဖဲဖဲတိၤခံဘိတဘိ ပှၤပာ်ဝဲဒၣ်အါအါဂီၢ်ဂီၢ်န့ၣ် အူအီၣ်နီၤ, နီၣ်ဂံၢ်နီၣ်ဒွးအစးအါလဲၣ်နီၤ, အဝဲဒၣ်ယကတဲပၠးသုလၢယသ့ၣ်ညါထွဲမးနီၤ, တၢ်ယတကိးဝဲယိၤပ့ၢ်စါန့ၣ် အါတက့ၢ်ဟ့ၣ်ယၤတၢ်ကစီၣ် ဒုးအဘၣ်လီၤမးနီၤ, ကါလၢဘၣ်တၢ်ဒွဲၣ်အူအီၤမဟါက ဘၣ်တၢ်ဒွဲၣ်အူအီၤဒီး ပှၤတသ့ၣ်ညါဘၣ်နီၤ, မ့ၢ်ကစၢ်အူအီၣ် မ့ၢ်ပှၤဒွဲၣ်ဟဲန့ၣ် ပှၤတယၤတဘၣ်လၢမုၢ်နၤတၢ်ခံးဒၣ်နီၤ, အဃိန့ၣ် ဖဲ 18 သီမုၢ်နၤခီဒၣ်နီၤ, အဝဲဒၣ် 8 နၣ်ရံၣ်ခါန့ၣ် အဃိန့ၣ်ဒီး ကါန့ၣ်အူအီၣ်ခဲလၢာ်န့ၣ် တဲဒၣ်လၢကရၢၢ်ပူၤ တၢ်ကါန့ၣ် ဘၣ်တၢ်ကမၣ်န့ၣ် ပှၤဖီၣ်ဒုးဃာ်တနီၤဒၣ် ပှၤပာ်ဃာ်တၢ်ကိးန့ၣ်, ကါန့ၣ်ဖဲန့ၣ် အခိၣ် 200 အိၣ်ဒၣ်လၢဂၢၤချၢလၢတီၤချၢန့ၣ် 15 ခိၣ်, ခီပညီန့ၣ် 215 ခိၣ် လီၤဂာ်ဘၣ်ယဲဒ်န့ၣ်မးနီၤ, နာ်က့ဒုး ကအါန့ၢ်သ့ၣ်သ့ၣ်အတဲတဘၣ်မးနီၤ, အဝဲတဲအဒ်န့ၣ်မးနီၤ, ကါလၢအူအီၣ်မဟါန့ၣ်, နာ်က့ပှၤဒွဲၣ်အါမ့ၢ်ကစၢ်အူအီၣ်ဒီး ပတသ့ၣ်ညါဘၣ်မးနီၤ, ယတဲန့ၣ်မးနီၤ, အဝဲန့ၣ်ဟီဒုန့ၣ် ကဲထီၣ်သးတတူၢ်ကလာ်ဒ်န့ၣ်ဟီဒုန့ၣ် တၢ်တမၤကြီသးဘၣ်ဒ်နီၤ, ဒီးအူအီၣ်ကပျးကယၤယဲန့ၣ် လၢမုၢ်ခံမုၢ်နၤလီၤဒုန့ၣ်, အဝဲန့ၣ်နပြဲးတန့ၢ်ဘၣ်နီၤ, တၢ်လၢကါန့ၣ်မ့ၢ်အူအီၣ်လီၤတၢ်အိၣ်တသိတချါအပူၤအိၣ်ဒီး ခံဆ့ၣ်နီၤ sofa ကျါန့ၣ် ကဲက့ၤကတၢၢ်လီၤနီၤ, အဃိန့ၣ်မ့ၢ် accident ဒၣ်ဝဲကဲထီၣ်ဧါနီၤ, အဝဲဒၣ် မ့မ့ၢ်ခီမ့ၢ်ပှၤဟဲဒွဲၣ်ဒီး ပှၤဃိလီၤတံၢ်ခဲတသ့ၣ်ညါလီၤတံၢ်ဒံးဘၣ်မး တဲဝဲဒ်န့ၣ်မးနီၤ. မ့ၢ်လၢသုးခိၣ်ဆံၣ်သူးတၢ်ဂ့ၢ်ဟီဒုန့ၣ် ယတကိးလၢပ့ၢ်စါယိၤပ့ၢ်စါဒီးတဲအလိၤလိၤမးနီၤ, တၢ်သုးခိၣ်ဆံၣ်သူးန့ၣ် ဘၣ်တၢ်သူအီၣ်မးနီၤ, ခီပညီန့ၣ် ဒ်သိးလၢ KNU ခိၣ်နၢ်သ့ၣ်တဖၣ်န့ၣ်ဒုန့ၣ် ဆဲးထိလီၤမံၤ လၢဟီၣ်ခိၣ်ကပ့ၤတၢ်လီၢ်တၢ်ကျဲလၢ ပှၤကသူၣ်ထီၣ်ဟံၣ်တၢးဃီတၢး ဒ်ဝဲဒၣ် အသ့ၣ်ကမၤတၢ်တၤကျိၣ်တၤစ့ နကၢ်သိး casino ခဲသ့ၣ်ယိၣ်သ့ၣ်တဖၣ်န့ၣ် မ့ၢ်လီၤဒုန့ၣ် ပှၤထွဲထီၣ်အခံဒီးဝဲဒၣ် အဝဲတၢ်လံၣ်အီၣ်လီအီၣ်လါန့ၣ်နီၤ, တၢ်အဝဲဒၣ် online ဝဲဒၣ် ကၠါဖၠၣ်ကျါန့ၣ်နီၤ, အဃိန့ၣ် သုးခိၣ်ဆံၣ်သူးကဲဝဲဒၣ်သုးခိၣ်လဲၣ်ခးဒၣ်နီၤ, ခီပညီန့ၣ်ဒုန့ၣ် ပှၤအီၣ်ဟုၣ်တၢ်နတူၢ်လိာ်ဒၣ်နီၤ, ခီပညီန့ၣ် မ့ၢ်ဒၣ်ဒ်သိးသိးလီၤမးနီၤ, အဃိန့ၣ် အဘျးစဲသးအဂၤအါမးတဲဝဲဒ်န့ၣ် ဘၣ်ဆၣ်နာ်က့လၢ ယတကိးပ့ၢ်စါယိၤပ့ၢ်စါန့ၣ် အဝဲတဲဝဲဒၣ်မး တၢ်သုးခိၣ်ဆံၣ်သူးန့ၣ်ခဲန့ၣ် အကစၢ်ဒုးဂုာ်ကျဲးစၢး တဲပူၤဝဲတၢ်ကမၣ်လဲၤလိလီၤဒၣ်နီၤ, ဒ်သိးလၢပှၤတဲလၢ နဖီၣ်ပှၤညီလီၤ နမၢပာ်ဆါအီၣ်ပှၤညီ နသုအီၣ်လံၣ်အီၣ်ပှၤညီလၢ online မ့ၢ်ဂ့ၤနီၤ ဘျးသးတၢ်မူၤတၢ်ဘှီး တဘျုးကဆှီညါတၢ်အံၤနီၤ, နာ်က့ဒုးသုးခိၣ်ဆံၣ်သူးကစၢ်တဲဝဲန့ၣ်နီၤ အဝဲဒၣ်လၢ တဘၣ်ဃးတသးဘၣ် သးငါလီၤလီၤ ဟီၣ်ခိၣ်န့ၣ်သးဒိးငါလီၤလီၤမး, လၢတရူးသ့ၣ်တဖၣ်ဟဲအိၣ်လီၤမၤတၢ်မနုၤမနုၤသးတသ့ၣ်ညါထွဲလၢၤဘၣ်, ဘၣ်ဆၣ်နာ်က့လၢယတကိးယိၤပ့ၢ်စါန့ၣ်တဲယၤလၢ ပှၤတနာ်အီၣ်ဘၣ် သုးခိၣ်ဆံၣ်သူးဝဲခွံဘျ့ခိၣ်သၣ်ဃံလီၤမး, ဘၣ်မနုၤအဃိလဲၣ် ယတကိးပ့ၢ်စါယိၤဂၤန့ၣ် အဝဲလဲၤဘၣ်ဝဲဒၣ်လၢအစုကိၣ်ကိၤ လၢအပူၤကွံာ်န့ၣ် တချုးလၢတၢ် ပှၤဖီၣ်ဆၢဝဲဒၣ်တရူးသ့ၣ်တဖၣ်ဘၣ်ခါန့ၣ် အဝဲလဲၤဘၣ်ဝဲမး လၢစုကိၣ်ကိၤလၢမၠၣ်ဝတံၤန့ၣ် ဘၣ်မနုၤအဃိလဲၣ် အဝဲသ့ၣ်အီၤဒုးကဲပ့ၢ်စါထီၣ်လါယ့လၢယိၤတကပၤန့ၣ် အသုသ့ၣ်ညါတၢ်အိၣ်သးလီၤ. အဝဲသ့ၣ်လဲၤဘၣ်မနုၤအဃိလဲၣ် အဝဲသ့ၣ်လဲၤန့ၣ် တဲလၢကလဲၤလၢကွဲလၢလီကစါလၢစုကိၣ်ကိၤမၠၣ်ဝတံၤန့ၣ် ယိၤပ့ၢ်စါလီၤနီၤ ယိၤပ့ၢ်စါကစၢ်လီၤနီၤ, အဝဲယတကိးန့ၣ်လီၤ. အဝဲတဲဒၣ်တုၤလၢလဲၤဘျီဒုန့ၣ် စံၣ်လီၤတုၤဖဲ ထံကျိကၢခိၣ်ခီဃီၤ ဖဲမၠၣ်ဝတံၤမ့ၢ်ဂ့ၤ လၢစုကိၣ်ကိၤထံကျိဝါဘျီဒုန့ၣ် BGF သ့ၣ်တဖၣ်န့ၣ် သ့ဝဲသ့ၣ် phone တဘျီကၠီလီၤ. Phone နီၤ phone လၢအဝဲသ့ၣ်ကၠီလၢကစၢ်ဂီၢ်န့ၣ်မးနီၤ ကစၢ်လိၤန့ၣ် ပှၤတအဲၣ် လဲၤနုာ်လီၤကၠီၤလၢတၢ်ကိးလၢၤဘၣ်. နလဲၤဖဲ checkpoint တၢ်သမံသမိးလီၢ်ဖဲဖဲ စံကိၣ်ကိး မြဝတီ လၢညါန့ၣ်မ့ၢ်တဲဝဲန့ၣ်မ့ၢ်နီၤ, အဝဲလဲၤဘၣ်အဃိန့ၣ် ပှၤသ့က့ၤအ phone ဝဲ ခဲလၢာ်လီၤ. လဲၤကၠီၤတန့ၢ်ဘၣ်. အဃိန့ၣ် အဝဲသ့ၣ်န့ၣ် ဒွးဝဲဒၣ်တၢ်လီၤဆီကအိၣ်တမံၤမံၤမ့ၢ်နီၤ, တုၤလၢ တၢ်ကဲထီၣ်သးဒ်ဒ်ဘျီဒ်န့ၣ် ပလဲၤကၠီၤ phone တန့ၢ်ဘၣ်န့ၣ် ပှၤသ့ၣ်တဖၣ်န့ၣ် မၤအီၣ်ဆၣ်ဒ်လဲၣ်နီၤ, တတီတလိၤဘၣ်န့ၣ် လၢပှၤခိၣ်နူာ်ပူၤန့ၣ် တၢ်ဆိကမိၣ်န့ၣ်ထီၣ်လီၤဒ်ဧါ. နာ်က့န့ၣ် ပှၤလဲၤလီၤဒီးပှၤလဲၤလီၤဒ်ဧါ, phone န့ၣ် ပှၤပာ်အိၣ်တ့ၢ်လၢ BGF ဘၣ်မူဘၣ်ဒါသ့ၣ်တဖၣ်အစုပူၤလီၤ. ပှၤအိၣ်ခိးသမံသမိးလီၤ, ကွဲးနီၣ်ကွဲးဃါဒၣ်မံၤသၣ်, တုၤလၢနလိာ်ကွဲမ့ၢ်ဝံၤဘျီ နဟးက့ၤတၢ်လီၤ န phone ပှၤဟ့ၣ်က့ၤနၤယဲန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်အီၤဒီး ဘၣ်ယိၣ်ဒၣ်လၢပှၤမ့ၢ်လဲၤနုာ်လီၤကၠီၤဒီး phone ပှၤကဒိဟုၣ်တၢ်ဂီၤတၢ်ဖီၣ် အဝဲသ့ၣ်မၤလံၣ်မၤလီတၢ်န့ၣ် ကဖျါန့ၣ်ဧါနီၤ. အဃိန့ၣ် ထီလါယ့ယိၤသ့ၣ်တဖၣ်န့ၣ်သ့ၣ်ညါဝဲလီၤ. လဲၤနုာ်လီၤဘျီဒ်န့ၣ် တၢ်လီၤဆီအိၣ်ဒီဒူၣ်မ့ၢ်နီၤ, တဒ်သိးလၢ တၢ်လိာ်ကွဲတၢ်ကျိၣ်တၢ်စ့ယိယိတခါအီၤမ့ၢ်နီၤ. ပှၤလၢသူတၢ်မူၤတၢ်ဘှီအိၣ်, ပှၤလၢ အကလုာ်ကလုာ်မ့ၢ်နီၤ, ဘၣ်မနုၤအဃိလဲၣ် အဝဲသ့ၣ်အီၤဒ်န့ၣ် ဃုသ့ၣ်ညါဝဲဒၣ် တၢ်လၢတၢ်လိာ်ကွဲန့ၣ် မ့မ့ၢ်လၢတယံာ်ဝ့ၤနီၢ်ကီၢ်လီၤတံၢ်လီၤဆဲးဒ်သိးလၢ အဝဲဒၣ် တၢ်တၢ်ကျိၣ်တၢ်စ့ယိယိလီၤ. နလဲၤလိာ်ကွဲ casino သ့ၣ်မတၤန့ၣ် နလဲၤနုာ်လီၤကၠီၤ phone နဟးကၠီၤ phone ထံကဲကိးဘ့ၣ်ဒဲး နလဲၤနကစၢ် phone နကၠီၤန့ၣ် မတၤဘၣ်တစံးန phone ဘၣ်, တၢ်တြီတအိၣ်ဘၣ်နီၤ. အဝဲန့ၣ်ဟီဒ်န့ၣ် မ့မ့ၢ်လၢအဝဲသ့ၣ်လဲၤလၢ စံကိၣ်ကိး မြဝတီ အပူၤကွံာ်န့ၣ် တန့ၢ်ဘၣ်. ကလဲၤကလိာ်ကွဲကလဲၤနုာ်လီၤလၢတၢ်ကိးပူၤန့ၣ် လၢ တၢ်လိာ်ကွဲလီၤဘျီန့ၣ် phone န့ၣ် ပှၤသံဂၤလၢတၢ်ခိၣ်ထီၣ်ခဲလၢာ်လီၤ. အဃိန့ၣ် အဝဲသ့ၣ်သ့ၣ်ညါဒၣ်နီၤ တမ့ၢ်တၢ်လၢ တၢ်လိာ်ကွဲလီၤကစၢ်ယိယိလၢတၢ်မ့ၢ်တၢ်တီဘၣ်မ့ၢ်နီၤ. အဝဲဒၣ်တၢ်တၢ်ကျိၣ်တၢ်စ့လီၤ ကအိၣ်ဒီးတၢ်အၢတၢ်သီနီၤ တၢ်တဂ့ၤတဘၣ်ဘၣ်နီၤ တၢ်မူၤတၢ်ဘှီးအလီၢ်သ့ၣ်မနီၤ တၢ်ဝဲသ့ၣ်ပလၢဘၣ်ယၤ သုသ့ၣ်ညါပှၤကဃုသ့ၣ်ညါပှၤယၤဝံၤလံမ့ၢ်နီၤ အသုကစၢ်မိၣ်သး လဲၤနုာ်လီၤလၢသုကစၢ်လီၤဒ်န့ၣ် ကလဲၤလိာ်ကွဲစါကွၢ် နီၢ်ကီၢ်တမ့ၢ်လၢမိၣ်သးလဲၤလိာ်ကွဲနီၢ်ကီၢ်မ့ၢ်နီၤ ယိၤပ့ၢ်စါတၢ်န့ၣ် ကဲဝဲဒၣ်ကၠီသိးလၢ အဝဲ လဲၤဃုသ့ၣ်ညါတၢ်ယလီၤနီၤ ဒီးလဲၤဝဲထဲန့ၣ် သ့ၣ်ညါဘၣ်လီၤထဲနီၤ ကလဲၤနုာ်လီၤလၢတၢ်လိာ်ကွဲလီၤတဘျီဃီန့ၣ် phone န့ၣ် လဲၤနုာ်လီၤကၠီတန့ၢ်နီတမံၤလီၤ. သုမွဲကျိကၢခိၣ်န့ၣ် ပှၤသ့တဘျီဃီ phone ဖဲန့ၣ်လီၤ နဟဲက့ၤမ့ၢ်ပှၤဟ့ၣ်မ့ၢ်နီၤ ဘၣ်မနုၤဃိလဲၣ်လၢ လဲၤကၠီ phone တန့ၢ်အီၤန့ၣ် ကၠီသိးလၢ BGF သ့ၣ်တဖၣ် ဘၣ်ယိၣ်ဒၣ်လၢ အသုခံပူၤကဖျါလီၤ သုမၤဟုၣ်မၤဘျၣ်တၢ်မၤတၢ်တတီတလိၤ ပှၤကဒိဟုၣ်သုထဲသုထီၣ်ထါတၢ်ဂီၤတၢ်ဖီၣ် ကရၤလီၤသးယါအဃိန့ၣ်ဒီး အဝဲသ့ၣ် ပံးဝဲဒၣ်လၢပှၤလဲၤနုာ်လီၤကၠီ phone တန့ၢ်နီတဂၤဘၣ်. ယကးကိးနၤဘၣ် ပှၤလၢမ့ၢ်လဲၤလိာ်ကွဲဘၣ်လၢ စံကိၣ်ကိး မြဝတီ လၢလီၤကစၢ်တၢ်တၢ်ကျိၣ်တၢ်စ့လီၤန့ၣ် နသုမ့ၢ်လဲၤန့ၣ် နသုလဲၤနုာ်လီၤကၠီ phone တန့ၢ်အမ့ၢ်ဧါနီၤ နသု phone မ့ၢ်ပာ်န့ၣ် ပှၤသ့ဃာ်သုတၢ်မ့ၢ်ဧါ သုမ့ၢ်ဟဲက့ၤမ့ၢ်ပှၤဟ့ၣ်သုထဲနီၤ အဝဲန့ၣ်ဒ်န့ၣ် ယတကိးယသုး အဝဲ ပ့ၢ်စါန့ၣ် တဲယၤမ့ၢ်နီၤ အဝဲမ့ၢ်တတဲယတကျၢၤယၤနီၤ ယဲပှၤတဲပျးမ့ၢ် ပှၤတၢ်လဲၤခီဖျိ ပှၤတဲပျးမ့ၢ်တဲပျးကဒါသုမ့ၢ်နီၤ အဝဲန့ၣ်တၢ်အိၣ်သးန့ၣ်ဒ်န့ၣ်လီၤ. နာ်က့ဒီး ဆံၣ်သူးဒီးကတဲ ပူၤခိၣ်လၢ ဝဲဒၣ်တဘၣ်ဃးတသးဝါနီၤ အဝဲဒၣ်ကၠါဖၠၣ်တၢ်လံၣ်အီၣ်တၢ်လီတကျါန့ၣ် အနီၣ်ဂံၢ်ပှၤတနာ်အီၣ်ဘၣ်မ့ၢ်ခဲနီၤ ယိၤခိၣ်ယိၤနၢ်တနာ်အီၣ်ဘၣ် ပှၤတနာ်အီၣ်ဘၣ် ပှၤသ့ၣ်ညါဝဲဒၣ်လၢ အခွံဘျ့ခိၣ်လီၤမး ယန့ၣ်လီၤ. နာ်က့လၢအပတီၢ်လၢကလဲၤခါဆူညါဒ်လဲၣ်ဒ်လဲၣ်အဒ်န့ၣ် အဝဲတတဲယၤခဲလၢာ်ဘၣ်. အဝဲတဲဟူယၤဒ်သိးလၢအဝဲသ့ၣ်ညါထွဲ ဒီးလၢယကးအီၤတၢ်အိၣ်သးန့ၣ် အဝဲလဲၤဘၣ်န့ၣ် အဝဲသ့ၣ်ညါန့ၣ် အဝဲ ပလၢဘၣ်ဒ်န့ၣ်မ့ၢ်နီၤ ဒီးယိၤသ့ၣ်တဖၣ်တၢ်အိၣ်သး ခါဆူညါလၢဆံၣ်သူးဖီခိၣ်န့ၣ် တၢ်ရဲၣ်တၢ်ကျဲၤအိၣ်ဒ်လဲၣ်ဒီး အဝဲတတဲယၤခဲလၢာ်ဘၣ်. ဘၣ်ခိးကနၣ်ဝဲသ့ၣ် ခိးကနၣ် မ့ၢ်မနုၤလဲၣ် ယိၤခိၣ်ယိၤနၢ် ယိၤပဒိၣ်ပပှၢ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ် သ့ၣ်ညါဝဲဒၣ်လၢဆံၣ်သူးန့ၣ် အဝဲ ခွံဘျ့ခိၣ်လီၤမး ခီပညီန့ၣ် အဒ်န့ၣ် အဝဲလံၣ်အီၣ်သးလီၤမး အမ့ၢ်တဲလိၤလိၤမးနီၤ အလံၣ်သးလီၤမး ယဲန့ၣ်မးနီၤ အဃိန့ၣ်ဒ်န့ၣ် ယတကျၢၤဘၣ်နီၤ အဝဲတဲပျးယဲန့ၣ် ယတဲပျးဒၣ်သုမးနီၤ အဝဲန့ၣ်သုပဲာ်ထံနီၤဖးက့ၤမးနီၤ အဂၤတခါ ပမ့ၢ်ကွၢ်အံၤခဲခဲန့ၣ် KNU ခိၣ်နၢ်နီၤ လၢ အဝဲဒၣ် ကၠီသီးတီနံမ့ၢ်ဂ့ၤ ကရၢခိၣ်ကွဲးထူဝ့သ့ၣ်တဖၣ်မ့ၢ်သီၣ်န့ၣ် ကလဲၤလၢ federal ကီၢ်ပယီၤကီၢ်စၢဖှိၣ် federal ကီၢ်ပယီၤကီၢ်စၢဖှိၣ် မၤမၤလီၤ. အဃိန့ၣ် တၢ်လၢနမ့ၢ်ကလဲၤလၢ federal လီၤဒ်န့ၣ် န မၤတၢ်တန့ၢ်နီတမံၤလၢၤဘၣ်. တၢ်လၢနမ့ၢ်လီၢ်ကီနထံသဘျ့ကီၢ်သဘျ့နီၤ နမ့ၢ်အိၣ်ဒီးနနီၢ်ကစၢ်တၢ်ပၢန့ၢ်လိာ်သး နအဲၣ်ဒိးလၢပှၤပာ်ပနီၣ်နၤလၢနမ့ၢ်ကညီတကလုာ် အိၣ်ဒီးနထံတကီၢ်န့ၣ် နကဘၣ်ဂ့ၤဆၢထၢၣ်လၢ independent လီၤ. နကဘၣ်ဟံးဃာ်ကီၢ်ခိၣ်ကဘၣ်အူကၠံတၢ်ကတိၤလွံၢ်ထံၣ်န့ၣ် လၢလၢပှဲၤပှဲၤလီၤ. မဟါဂီၤတသ့နီတထံၣ်ဘၣ်. တနီၤနီၤန့ၣ် အဟံးန့ၢ်တနီၤလီၤ. လွံၢ်ထံၣ်န့ၣ် တဟံးကိးထံၣ်ဒီး ဟံးစးကိးထံၣ်လီၤ တထံၣ်ခံထံၣ်အိၣ်န့ၣ်နၤ. အဃိန့ၣ်ဒ်န့ၣ် ယအဲၣ်ဒိးလၢသုကဘၣ်မၤလၢပှဲၤကိးထံၣ်ဒဲးမ့ၢ်နီၤ. တၢ်လၢနမ့ၢ်ကလဲၤလၢ federal န့ၣ် ဒ်သိးလၢအဝဲဒၣ်ဒီပုၢ်ဝဲၢ်ခွါ အဝဲကျိၣ်ကလုၢ်သဲဝဲန့ၣ် သုမ့ၢ်ကနၣ်န့ၣ် အလီၤတံၢ်လီၤ ဖဲန့ၣ်နီၤ. ထံကီၢ်ဖဲလဲၣ်တဘ့ၣ်လဲၣ်လၢ အမၤန့ၢ်တၢ်သဘျ့လၢအလဲၤလၢ federal န့ၣ် မၤသကိးတၢ်လၢ federal အဝဲထံကီၢ်သုးဖဲလဲၣ်တဒူၣ်ဖဲလဲၣ်တဖုလဲၣ်နီၤ ကလုာ်ဒူၣ်ဖဲလဲၣ်တဒူၣ်လဲၣ်လၢ အမၤန့ၢ်ဝဲဒၣ်တၢ်သဘျ့လၢ federal တအိၣ်နီတဒူၣ်ဘၣ်. အဝဲန့ၣ်ဟီဒ်န့ၣ် သုဃုသ့ၣ်ညါဖဲန့ၣ် တၢ်လၢတဲဝဲဒၣ်န့ၣ် တၢ်လၢ federal ကျဲန့ၣ် နမ့ၢ်လဲၤန့ၣ် နကဘၣ်မ့ၢ်ဒ်သိးလၢပှၤနီၢ်ဒီမါဝၤခံဂၤ တၢ်လိၣ်ဘၣ်ခံခီယၢ်ပာ်န့ၣ် ကဘၣ် agreement နီၤ ကဘၣ်သးလီၤပလိာ်သးဒ်သိးသိးမးလီၤနီၤ. အခီပညီန့ၣ် ကွဲးထူဝ့တဲဝံၤလံမ့ၢ်ဧါနီၤ ပဒိၣ်ကွဲးထူဝ့တဲဒၣ်လၢ ကီၢ်ပယီၤပူၤန့ၣ် ပယီၤသုးန့ၣ်ကဘၣ်တဖုလီၤ. တၢ်မၤဒီးတယၣ်လီၤ, ကဘၣ်ပယီၤသုးတဖုလီၤ. ခီပညီန့ၣ် နမ့ၢ်အဲၣ်ဒိးတၢ်မုာ်တၢ်ခုၣ်န့ၣ် နကဘၣ်လဲၤလၢ federal, နကဘၣ်လဲၤပာ်ဖှိၣ်သးဒီးပယီၤ, မ့ၢ်ဘျီဒုန့ၣ် KNU အဒိန့ၣ် ခဲကီၢ်သူဝဲ ကရၢခိၣ်အဒိ KNU ကရၢခိၣ်မ့ၢ်ဒၣ်ကွဲးထူဝ့ဒၣ်, ကယဲၢ်မ့ၢ် KNU KNLA သုးသ့ၣ်တဖၣ်န့ၣ်ဒီး နကဘၣ်ကဲထီၣ်ပယီၤသုးခဲလၢာ်န့ၣ်, တၢ်လၢ federal န့ၣ် နမ့ၢ်ကလဲၤမၤသကိးဒၣ်ပယီၤလီၤဒုန့ၣ် သုးန့ၣ်ကဘၣ်အိၣ်ဂ့ၤတဖုလီၤ. သုးအိၣ်ခံဖုတသ့ဘၣ်. နကကဲ KNU သုး, အဝဲအဒု လၢဝဲတဖုအဒုပယီၤသုးအိၣ်က့ၤ, ဘျီန့ၣ်ခိၣ်နၢ်ကလဲၤလၢ federal အတသ့ဘၣ်. သုးန့ၣ်ကဘၣ်အိၣ်ဂ့ၤတဖုလီၤ. အဒိန့ၣ် ကွဲးထူဝ့မ့ၢ်တူၢ်လိာ် မ့ၢ်တူၢ်လိာ်ဘၣ်တၢ်ဒီး ပှၤအါဂၤမ့ၢ်ဆၢတဲာ်ဘၣ်သးန့ၣ် အဝဲန့ၣ် သုမ့ၢ်လဲၤလၢ federal န့ၣ် သုးန့ၣ် သုကဘၣ်ကဲထီၣ်ပယီၤသုးတဖုလီၤ. သုကဘၣ်ဆီတလဲ uniform ခဲလၢာ်ခဲဆ့, ဒီး အဝဲဒၣ် ပကတဲလဲၣ် သုးမုၢ်သံၣ်ဘိသ့ၣ်တဖၣ် သုကဘၣ်ကဲထီၣ်ပယီၤသုးခဲလၢာ်န့ၣ်မ့ၢ်နီၤ. အဝဲန့ၣ် နအိၣ်ထီၣ်လၢ KNLA KNDO သုးတသ့လၢၤဘၣ်. အဃိန့ၣ် သုမ့ၢ်လီၢ်ကီသုထံသုကီၢ် တၢ်သဘျ့လီၤတံၢ်လီၤဆဲးန့ၣ် ကအိၣ်ဒီး ပကစၢ်ခိၣ်ဂီၤ Karen အိၣ်ဒီးပထံပကီၢ် ပှၤကပာ်ပနီၣ်န့ၢ် ပှၤက recognize န့ၢ်ဘၣ်န့ၣ် ထံထံဆးဆးကနးနးန့ၣ် ပကဘၣ်အိၣ်ဒီးသုးမုၢ်သံၣ်ဘိဂၢၢ်ဂၢၢ်ကျၢၤကျၢၤ, ပကဘၣ်အိၣ်ဒီးပဒိၣ်ပပှၢ်လီၤတံၢ်လီၤဆဲး ခဲခဲန့ၣ် KTLA ပဒိၣ်အိၣ်ထီၣ်လံမ့ၢ်ဧါ သုးမုၢ်သံၣ်ဘိအိၣ်ထီၣ်လံက့ၤ, အဃိန့ၣ် ကလုာ်ဒူၣ်ဂၤ လၢလီၤမုၢ်ပြံပြါသ့ၣ်တဖၣ်န့ၣ် ပဆိကမိၣ်လၢမၤသကိးတၢ် သူၣ်ထီၣ်ကီၢ်သူလ့ၤတဖုဃီ, အဝဲန့ၣ် နလဲၤဃ့ထီၣ်ထံကီၢ် ပှၤက recognize နၤန့ၢ်ဘၣ်န့ၣ် တဟီၣ်ဆူၣ်မး အဝဲန့ၣ် လၢ်လၢ်အိၣ် ပပာ်ပနီၣ်န့ၢ်ဘၣ်သ့, နမ့ၢ်တပၢဘၣ်ဒံးဘၣ်သနာ်က့န့ၣ် ပှၤမ့ၢ်ပာ်ပနီၣ်န့ၢ်ဃာ်နၤန့ၣ် ကဲတၢ်ခွဲးတၢ်ယာ် ဖးဂ့ၤတဘိလံမးနီၤ, အဝဲန့ၣ်အဲၣ်ဒိးတဲဒ်န့ၣ်, ဒီးနဘၣ်ဂဲၤလိာ်ဆူၣ်ထီၣ်က့ၤ, တၢ်လၢနက လဲၤလၢ independent နီၤ တၢ်ပၢန့ၢ်လိာ်သးန့ၣ် နကဘၣ်အိၣ်ဒီးသုးဂံၢ်ဘါ, နသုးဂံၢ်ဘါမ့ၢ်တအိၣ်ဘၣ်နာ်က့ နသုးတအိၣ်ဘၣ် နလီၢ်ကီ နကစၢ်ပၢန့ၢ်လိာ်သး, ကလဲၤထဲပဒိၣ်ဒီးအဝဲဒၣ်သုးဝဲထံဖိကီၢ်ဖိကမျၢၢ်န့ၣ် အတန့ၢ်က့ၤဘၣ်, ဘျီဒုန့ၣ် ပှၤတပာ်လုၢ်ပာ်ပှ့ၤနၤက့ၤဘၣ် ဒ်သိးလၢနမ့ၢ်လီၢ်ကီနထံနကီၢ်ဒုန့ၣ်နီၤ အဝဲဒၣ်နမ့ၢ်အဲၣ်ဒိးပၢလီၤနသး independent န့ၣ် နကဘၣ်အိၣ်ဒီးနပဒိၣ် နကဘၣ်အိၣ်ဒီးနသုးမုၢ်သံၣ်ဘိ အဝဲန့ၣ်မးန့ၣ် နကလဲၤဃ့ထီၣ်တၢ်ခွဲးတၢ်ယာ်န့ၣ် ပှၤကကွၢ်လၢနဂီၢ်အံၤ ဒ်သိးလၢ Scotland န့ၣ် အဝဲဒၣ် အဝဲဒီပုၢ်ဝဲၢ် ကျိချံတဲဝဲန့ၣ် Scotland န့ၣ် အပဒိၣ်အိၣ်, အထံဖိကီၢ်ဖိကမျၢၢ်န့ၣ် ဆီၣ်ထွဲအအိၣ်, ဘၣ်ဆၣ်သနာ်က့န့ၣ် အဝဲဃ့ထီၣ်ထံကီၢ်လၢ အကပၢန့ၢ်လိာ်သးန့ၣ် ပှၤတဟ့ၣ်အီၤဘၣ်. ဂဲၤလိာ်ဝဲလၢဘျီဒိၣ်, လဲၤလိာ်လီၤ, ဂဲၤနာ်က့န့ၣ် ဘၣ်မနုၤဃိလဲၣ်, ပှၤတဟ့ၣ်အီၤဘၣ်, ဂဲၤဝဲတန့ၢ်ဘၣ်န့ၣ် အသုးတအိၣ်ဘၣ် အသုးဂံၢ်ဘါတအိၣ်ဘၣ်. နကလီၢ်ကီနထံနကီၢ်တၢ်သဘျ့န့ၣ် နပဒိၣ်အိၣ်လံ နထံဖိကီၢ်ဖိကမျၢၢ် နသုးကဘၣ်အိၣ် နသုးမ့ၢ်တအိၣ်ဘၣ်န့ၣ် ပှၤတပျံၤနၤဘၣ်, ဒီးပှၤတပာ်ကဲနၤယံၤဘၣ်. နဃ့ထီၣ်တၢ်နာ်က့န့ၣ် ပှၤတပာ်လုၢ်ပာ်ပှ့ၤဘၣ်မး. ခီပညီန့ၣ် ခဲခဲန့ၣ် KTLA န့ၣ် အပဒိၣ်အိၣ်ထီၣ်လံ ဂၢၢ်ဂၢၢ်ထီၣ်လံ, သုးမုၢ်သံၣ်ဘိအိၣ်ထီၣ်လံက့ၤ ပလီၢ်ကီအါထီၣ်က့ၤ ဂံၢ်ဘါ ကမျၢၢ်ဂံၢ်ဘါ သုးဂံၢ်ဘါ ဒ်သိးလၢ ပှၤကပာ်ပနီၣ်န့ၢ်ပှၤလၢမ့ၢ်ကီၢ်သူလ့ၤ ကညီဖိတကလုာ်နီၤ လီၤတံၢ်လီၤဆဲးမးနီၤ. အခဲခဲန့ၣ် ပပှၤကညီဖိန့ၣ် ပှၤသ့ၣ်ညါထဲလၢ ဒ်သိးလၢတၢ်ကရၢကရိတဖုတဖုလၢအဆံးသ့ၣ်တဖၣ်လီၤနီၤ Karen, Karen people, Karen people ပှၤသ့ၣ်ညါန့ၣ်လီၤ. မ့မ့ၢ်လၢ ဟီၣ်ခိၣ်ဒီဖျၢၣ်နီၤ လၢအစရီပူၤန့ၣ် အတအိၣ်လၢ Karen ဘၣ်, ဖျါလၢ Burmese လီၤ. Burmese နပှၤသ့ၣ်န့ၣ် ပဘၣ်သူဝဲဒၣ်ပယီၤ passport မ့ၢ်ဧါ အဒိန့ၣ် ပယီၤမၢပူၤတ့ၢ်လီၤ. တၢ်ပထံပကီၢ်တန့ၢ်ဒံးဘၣ် ပှၤတပာ်ပနီၣ်န့ၢ်ဘၣ်န့ၣ် ပှၤပာ်နၤလၢ Burmese လီၤ. တၢ်မနုၤနတဲတၢ်ကျိာ်လၢ Karen န့ၣ်မးနီၤ. မ့မ့ၢ်လၢတၢ်ကရၢကရိတဖုတဖု ဒ်သိးလၢခဲခဲန့ၣ်နီၤ အီတၢ်ကရၢကရိတဖုတဖု တၢ်ပဟးအိၣ်ပှၤကျါ တၢ်သိးလၢ community တဒူၣ်ဒူၣ်မ့ၢ်ဂ့ၤ အဝဲဒၣ်ပှၤသ့ၣ်ညါပှၤလၢပမ့ၢ် Karen people န့ၣ် မ့ၢ်လၢဟီၣ်ခိၣ်ဒီဖျၢၣ်ပာ်ပနီၣ်လၢလံာ်လဲၢ် စးဆိၣ်ပှၢ်တၢၢ်န့ၣ် အအိၣ်ဒၣ်လၢ Burmese လီၤ. အဃိန့ၣ် နမ့ၢ်အဲၣ်ဒိးလၢ ကဖျါလၢ Karen people န့ၣ် နကဘၣ်ဂဲၤလိာ်, နကဘၣ်ဃ့ထီၣ်, နကဘၣ်အိၣ်နသုးမုၢ်သံၣ်ဘိ ဂံၢ်ဘါမ့ၢ်ဆူၣ်, ထံဖိကီၢ်ဖိကမျၢၢ်ကဘၣ်ဆီၣ်ထွဲ အခဲန့ၣ်ကီၢ်သူလ့ၤ အဒံးခးနၤဂ့ၤပှၤဒိလံ, စးထီၣ်ဒိလံ လၢယအိၣ်နာ်က့န့ၣ် ပှၤဃ့ form ဒီဒူၣ်လံနီၤ, ယ form အိၣ်ဒီဒူၣ်လီၤနီၤ, ယ print out ဘ့ၣ်တက့ၤယၤက့ၤအဘျဲၣ်နီၤ, သုဟံးအီၤဟံးမ့ၢ်အါမ့ၢ်အိၣ် ယလဲၤ print out န့ၢ်သုနီၤ, အဝဲ form အိၣ်လၢယအိၣ်နီၤ, ပှၤလၢအအိၣ်လၢ Australia သုမ့ၢ်အဲၣ်ဒိးဒိကီၢ်သူလ့ၤအဒံးခးန့ၣ်နီၤ, ဒိသ့နီၤ, မၤအါထီၣ်ကီၢ်သူလ့ၤနီၣ်ဂံၢ်မးနီၤ, တဘၣ်ဃိဘၣ်ဃးဒီးထံကီၢ်လၢပဟဲအိၣ်ဖဲနီတမံၤဘၣ်မးနီၤ, အဝဲန့ၣ် ယအဲၣ်ဒိးတဲသုမးနီၤ, အဝဲန့ၣ်မ့ၢ်ဒၣ်ပမၤအါထီၣ်ကီၢ်သူလ့ၤ အဝဲနီၣ်ဂံၢ်နီၣ်ဒွးလီၤ. အဃိန့ၣ် ဒ်သိးလၢပခိၣ်ပနၢ်သ့ၣ်တဖၣ်န့ၣ် လဲၤတဲဒၣ်ဒီးကသီၣ်ဝဲကပာ်လုၢ်ပာ်ပှ့ၤမးနီၤ, မ့ၢ်လၢ federal န့ၣ် မ့ၢ်လဲၤဒ်န့ၣ် အဒိန့ၣ် ကၢ်သိးပဒိၣ်ကွဲးထူဝ့မ့ၢ်တီနံသ့ၣ်တဖၣ်တဲဝဲဒၣ်လၢ ကလဲၤလၢ federal လီၤ. NUG နာ်က့န့ၣ် မ့ၢ်လဲၤနာ်က့န့ၣ် လီၢ်ခံကတၢၢ်န့ၣ် နကဘၣ်မၤ federal လီၤ, ယတၢ်ထံၣ်န့ၣ် တကမၣ်ဘၣ်. အဃိန့ၣ် တဲလဲလဲနမ့ၢ်ကလဲၤဒ်န့ၣ်ဟီဒ်န့ၣ် တလိၣ်လၢနဖီၣ်တၢ်စုကဝဲၤဘၣ်, ပာ်လီၤက့ၤတၢ်စုကဝဲၤန့ၣ်သၣ် အဝဲန့ၣ်တလိၣ်ခးပယီၤဘၣ်န့ၣ် တၢ်နခိၣ်နနၢ်မ့ၢ်လဲၤလၢ federal လီၤဒ်န့ၣ် အဝဲဒၣ်ခီပညီန့ၣ် နကဘၣ်ကဲပယီၤသုးတဖုဃီလီၤ. အဒိနခးပယီၤလဲၤလိာ်ခံန့ၣ် နခိၣ်နနၢ်မ့ၢ် နခးမ့ၢ်တနၢၤဘၣ် အဒိ နၢၤဂ့ၤ, နခိၣ်နနၢ်မ့ၢ်လဲၤလၢ federal လီၤ လီၢ်ခံကတၢၢ်န့ၣ် ပယီၤန့ၣ်ကဃ့ဝဲလီၤနီၤ, ပသးလီလၢနသုသုးန့ၣ်နီၤ KNU သုးကဘၣ်ကဲ အဝဲဒၣ်ပယီၤသုးလီၤ. မ့ၢ်တကဲဘၣ်န့ၣ် ပယီၤတဟ့ၣ်နၤတၢ်ခွဲးတၢ်ယာ်ယဲဘၣ်, ပတဟ့ၣ်နၤ federal တၢ်မုာ်တၢ်ခုၣ်တသ့ယဲဘၣ်, နကဘၣ်ဒုးလိာ်သးလဲၤလိၤလီၤန့ၣ်နီၤ. အဃိန့ၣ် သုးခိၣ်သုးနၢ်မ့ၢ်လဲၤလၢ ဒ်သိးလၢသုမ့ၢ်တမိၣ်သးဒုးတၢ်လၢၤဘၣ်န့ၣ် ခိၣ်နၢ်လဲၤလၢ federal ဘျီန့ၣ် သုပာ်လီၤတၢ်စုကဝဲၤ, မ့တမ့ၢ်ခီန့ၣ် သုကဲပယီၤသုးခဲလၢာ်န့ၣ် အဝဲန့ၣ် အဝဲ အကဲဒၣ်အခုတဘိယံၤမး, ဘၣ်ဆၣ်သနာ်က့ဒီး မ့မ့ၢ်လၢပပှၤကညီသ့ၣ်တဖၣ်ဒုးန့ၣ် တစိၤသးဒုး တဃၣ်ညါဒုးလၢကပၢဘၣ်ထံပၢဘၣ်ကီၢ်ဒီး ပှၤက recognize န့ၢ်ဝဲ ပကအိၣ်ဒီးပထံပကီၢ်ဒၣ်ဝဲ ဒီးပတၢ်သဘျ့ပကစၢ်ဒီး တအိၣ်လၢၤဘၣ်မး, အဝဲန့ၣ် ပဘၣ်အိၣ်လၢပယီၤတၢ်ပၢဖီလာ်ခဲလၢာ်လီၤ. အဝဲန့ၣ်ဒီးပှၤကဆးလၢနၤဒီး ပိာ်မၣ်ဒီးအဝဲဒၣ် သဲစးတၢ်ဘျၢသ့ၣ်တဖၣ်လီၤနီၤ. ခိၣ်နၢ်သ့ၣ်တဖၣ်လၢ ကလဲၤယွ့သးလၢလိၣ်တီၤဧါ မ့ၢ်လၢအဝဲဒၣ် တၢ်ဖီခိၣ်တပတီၢ်တကျါန့ၣ် ပှၤကကွၢ်လီၤနီၤ, နဟူးနဂဲၤမ့ၢ်တဘၣ်ဝဲ ပှၤကွၢ်နၤမ့ၢ်တမုာ် ပှၤဃုတၢ်ကမၣ်အါ နမၤကမၣ်ဝဲသဲစးတၢ်ဘျၢဖဲန့ၣ်နီၤ, အဝဲဒၣ်ပိာ်မၣ်ဝဲန့ၣ် နီၣ်ဂံၢ်ထဲန့ၣ် ဘျးမးမးလီၤဝဲန့ၣ်နီၤ, အဝဲန့ၣ် နကသါတန့ၢ်လၢၤဘၣ်. အဃိန့ၣ် သုမ့ၢ်လီၢ်ကီၢ်ထံသဘျ့ကီၢ်သဘျ့ တၢ်မုာ်တၢ်ခုၣ်တၢ်နီၢ်ကီၢ်လၢနကစၢ်အဲၣ်ဒိးပၢလီၤသးနီၤ, ပပှၤကညီအိၣ်ဒီးအထံအကီၢ်ဒၣ်ဝဲန့ၣ် ကီၢ်သူလ့ၤဒၣ်ဝဲန့ၣ် ပကဘၣ်ဒုးလီၤ. ပကဘၣ်ဒုး လၢပဒိၣ်တပၤဒီးကဘၣ်လူၤဃ့ တီၣ်ထီၣ်ပာ်ဖျါထီၣ်လၢထံဂုၤကီၢ်ဂၤ ဒ်သိးကဆီၣ်သနံး အဝဲပယီၤလၢသီတဖုန့ၣ်လီၤ. ပဒုၣ်ဒါသ့ၣ်တဖၣ်န့ၣ်လီၤ. အဝဲန့ၣ်ဒီး နသုးဂံၢ်ဘါမ့ၢ်အိၣ် ပဒိၣ်မ့ၢ်အိၣ် ကမျၢၢ်မ့ၢ်ဆီၣ်ထွဲန့ၣ် အဝဲန့ၣ်ဟီဒ်န့ၣ် ပှၤပာ်ပနီၣ်နၤသ့လီၤ. တနံၤနံၤမးနီၤ အဝဲန့ၣ် အဝဲပတဲလၢတၢ်ခွဲးတၢ်ယာ်အိၣ်လီၤ. လၢ နသုးဂံၢ်ဘါမ့ၢ်တအိၣ်ဘၣ် မ့ၢ်အိၣ်ကမျၢၢ်ဒီးထဲလၢပဒိၣ်န့ၣ် နကလဲၤ recognize သး နကလဲၤတဲန့ၣ် ပှၤတပာ်ကဲနၤဘၣ်. တၢ်လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် နသုးဂံၢ်ဘါမ့ၢ်အိၣ်မး ပှၤပာ်ကဲနၤ ပှၤပျံၤနၤယံလီၤ. နသုးဂံၢ်ဘါမ့ၢ်တအိၣ် ပှၤတပျံၤနၤဘၣ်. အကဲဝဲဒၣ် နကဘၣ်နၢ်ပၢၢ်မးနီၤ ထံရူၢ်ကီၢ်သဲးတၢ်လဲၤကျဲန့ၣ် မ့မ့ၢ်ဒ်သိးလၢတီနံၤ တဲဒ်သိး ကွဲၤထူဝ့သ့ၣ်တဖၣ် တၢ်တိာ်ပာ်တၢ်ဆိကမိၣ်န့ၣ်ဒၣ် ဖဲအဝဲသ့ၣ်အိၣ်မူတစိၤအံၤလီၤမးနီၤ အဝဲ မ့ၢ်ကတၢၢ်လီၤဒ်န့ၣ် ကွၢ်လၢတၢ်ကမၤသးနီၤ အပှၤကလုာ် န့ၢ်ဘၣ်တၢ်သဘျ့ဧါ တန့ၢ်ဘၣ် အဝဲပၢဘၣ်လိာ်သးတပၢဘၣ်သ့ၣ်ညါဘၣ်နီၤ မ့ၢ်ကဲဘၣ် ဖဲအဝဲသ့ၣ်အိၣ်မူခါမ့ၢ်မၤသကိး တၢ်ဒုၣ်ဒါပယီၤသုမ့ၢ်အီၣ်ဘၣ်တပစးဂီၢ် နီၤတစိၤဝဲသ့ၣ်သးန့ၣ် ဝံၤလီၤန့ၣ် အသုတၢ်ဆိကမိၣ်တုၤဖဲန့ၣ်လီၤမးနီၤ လၢအပှၤကလုာ်ခါဆူညါ ပဖိပလံၤ ကဒိၣ်ထီၣ်လၢခံ ကပၢအီၣ်ထံပၢအီၣ်ကီၢ်အံၤလၢ ကအိၣ်ဒၣ်လၢထံသဘျ့ကီၢ်သဘျ့လၢပှၤပာ်ပနီၣ်န့ၢ်ပှၤပဝဲကညီဖိတကလုာ် Karen people ကအိၣ်ဒၣ်ကီၢ်သူလ့ၤအထံကီၢ်လီၤတံၢ်လီၤဆဲးန့ၣ် အဝဲန့ၣ်ဒ်န့ၣ် အသုတဆိကမိၣ်ဘၣ်ဒ်န့ၣ်မးနီၤ. အဃိန့ၣ် ဖဲလၢပစိၤဆၢကတီၢ်ခဲအံၤန့ၣ် ဂုာ်ကျဲးစၢးမ့ၢ်ဆူၣ်မးနီၤ တစဲးခံဒံးဘၣ် တၢ်ဆၢကတီၢ်တၢ်ခွဲးတၢ်ယာ်အိၣ်ဒံး ခိၣ်နၢ်သ့ၣ်တဖၣ်န့ၣ် ပာ်ဖှိၣ်ဂ့ၤသး အိၣ်ဃူအိၣ်ဖိးနီၤ ကျဲအဂ့ၤကတၢၢ်တဘိလၢသုကဘၣ်မၤ independent လီၤ. နီၢ်ကစၢ်တၢ်ပၢန့ၣ်ပၢလီၤသးလီၤ. နကဘၣ်သူၣ်ထီၣ်ကီၢ်သူလ့ၤဃူဃူဖိးဖိး ဘျီဝံၤနမ့ၢ်န့ၣ် ပှၤကပာ်လုၢ်ပာ်ပှ့ၤနၤ ပမ့ၢ်အိၣ်လီၤပြံလီၤပြါပှၤခဲခဲသုးမုၢ်သံၣ်ဘိမ့ၢ် အဝဲဒူၣ်အဖုဂၤဒၣ် အိၣ်ယဲၢ်ဖုဃုဖုန့ၣ်နီၤ ခဲလၢာ်ခဲဆ့န့ၣ်မ့ၢ်သ့န့ၣ် ဟဲက့ၤပာ်ဖှိၣ်သးတဒူၣ်ဃီတမံၤဃီ ကီၢ်သူလ့ၤမံၤတဖျၢၣ်ဃီန့ၣ်ကဲလီၤ. ယအဲၣ်ဒိးတဲမးနီၤ အိၣ်ဒၣ်လၢသုတၢ်လီၢ် သုသုးက့ဒၣ်သုးက့ဒၣ်ဝဲန့ၣ် မ့မ့ၢ်ကီၢ်သူလ့ၤသုးခဲလၢာ်န့ၣ် မ့ၢ်တၢ်အဂ့ၤကတၢၢ်လီၤ. ယအဲၣ်ဒိးတဲန့ၣ် ဝံၤလီၤ ရှဲလီၤ. သုးမုၢ်သံၣ်ဘိခိၣ်နၢ်လၢတၢ်ဖီခိၣ်လၢတၢ်ထံၣ်ကမူၤကမၣ်သ့ၣ်တဖၣ်န့ၣ် ဘှီဘၣ်က့ၤ ဃၣ်ဘၣ်က့ၤသုခိၣ် သူၣ်ထီၣ်က့ၤကီၢ်သူလ့ၤနီၤ ဝဲန့ၣ်မး ပဒိၣ်လၢ KTLA ကီၢ်သူလ့ၤပဒိၣ်အိၣ်ထီၣ်လံက့ၤမ့ၢ်နီၤ အဝဲန့ၣ်တကလဲၤ ပာ်ဖျါထီၣ်တီၣ်ဖျါထီၣ်လၢထံဂုၤကီၢ်ဂၤဒ်ဒီး ပှၤက recognize န့ၢ်ပှၤလၢပမ့ၢ်ကညီတကလုာ် ပှၤကသ့ၣ်ညါပှၤ ဒီးပှၤကပာ်ပနီၣ်န့ၢ်ပှၤ ပအိၣ်ဒီးပထံပကီၢ်ယဲၢ်အဃိန့ၣ်ဒီး အဝဲန့ၣ်ကြၢးလၢ ပာ်ဖှိၣ်ကသးဃူဃူဖိးဖိးလံ ဆၢကတီၢ်ဘၣ်လံမးနီၤ. နမ့ၢ်တမၤဒ်န့ၣ်ဘၣ်နာ်က့န့ၣ် နဂဲၤလိာ်ဘၣ်စၢၤနာ်က့န့ၣ် အဝဲဒၣ်ပသး တၢ်ဆၢကတီၢ်န့ၣ်ကယံာ်ဒံး ယတၢ်ထံၣ်န့ၣ်မးနီၤ. အဃိန့ၣ် သုမ့ၢ်သးလီလၢသုပှၤကလုာ် ပူၤဖျဲးလၢကုၢ်အလီၢ် ထံဖိကီၢ်ဖိနာ်က့န့ၣ် အဝဲဒၣ် ကအိၣ်ဘၣ်က့ၤဒီးတၢ်သဘျ့မုာ်မုာ်ခုၣ်ခုၣ် ဖံးအီၣ်မၤအီၣ်ဒၣ်လၢထံလၢကီၢ်ဒၣ်ဝဲလၢကီၢ်သူလ့ၤပူၤန့ၣ် ပလိၣ်ဘၣ်လၢခိၣ်နၢ်သ့ၣ်တဖၣ် ကထိၣ်ကထိၣ်ဖီလီၤက့ၤသး ပျီလီၤက့ၤသးသုတၢ်ကမၣ် ဃ့သကိးထံကီၢ်နီၤ တၢ်သဘျ့ မ့မ့ၢ်တမ့ၢ်လၢလၢ KNU မံၤတန့ၢ်လၢၤဘၣ် ခဲ KNU ဒ်တၢ်ကဲတၢ်ကရၢကရိတဖုလီၤ ဟးဂီၤလၢာ်လံ. အဝဲနကွဲးထူဝ့ န NC ခိၣ်နၢ်ကျါမးဟးဂီၤလၢပျီကၠီလံ အိၣ်လၢ blacklist ပူၤလၢပျီကၠီလီၤ. အဝဲတၢ်ကရၢကရိခိၣ်နၢ်လၢ ဘျးသး KNU လီၤန့ၣ် အါတက့ၢ်လၢအဒိၣ်ဒိၣ်ကျါန့ၣ် အဝဲ ပှၤတပာ်လုၢ်ပာ်ပှ့ၤသုလၢၤဘၣ်. ယတလံနီၤ KNU ကးပျါနဟးပျးကွၢ်ထံဆၢကီၢ်ဆၢခဲ ယိၤတဒုးလဲၤနၤ free လၢၤဘၣ်, ယိၤပလံၤတဒုးလဲၤနၤ free လၢၤဘၣ်. ပှၤကွၢ်လီၤနတၢ်န့ၣ် ပမ့ၢ်ဒၣ်အံၤန့ၣ်လီၤ ပှၤဖီၣ်နၤလီၤ. မ့ၢ်လၢညါန့ၣ် KNU ခး လၢမံၤသၣ်တဟးဂီၤအခါန့ၣ်မးသး နပျးလီၤန့ၣ် လဲၤဖျိက့ၤဖျိဒံး ခဲခဲတန့ၢ်လၢၤဘၣ်. ပှၤတပာ်လုၢ်ပာ်ပှ့ၤလၢၤဘၣ်. ခီဖျိသးလၢခိၣ်နၢ်လၢပၢထံအီၣ်ကီၢ်သ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤဝဲဒၣ် အတၢ်ကရၢကရိဘၣ်မးနီၤ. မၤဖဲသးက့ၤဖဲသးဒီး ပီကမၣ် ကွၢ်လၢကျိၣ်မဲာ်စ့မဲာ်လီၤန့ၣ် လဲၤကျဲကမၣ်လံမးနီၤ. ကမၣ်လံလီၤန့ၣ် ကဘှီသးဒီးတဘှီယံၤဘၣ်နီၤ. ကစဲးမၤအါထီၣ်ကွ့ၢ်ကွ့ၢ်န့ၣ် အဝဲန့ၣ်တညီလၢၤဘၣ်. ခီပညီန့ၣ် ခဲအံၤန့ၣ် ကျဲအိးထီၣ်က့ၤသးလၢအဂ့ၤတဘိလၢ KTLA အိၣ်ထီၣ်က့ၤ အဝဲန့ၣ်တဘျးစဲသးဒီးတၢ်မူၤတၢ်ဘှီးဒီးအဝဲဒၣ် လၢ ထံဂုၤကီၢ်ဂၤတၢ်ဆီၣ်သနံးတၢ်တနီတမံၤဘၣ်. သုးခိၣ်ကျၢၢ် ဒုးအိၣ်ထီၣ်ဝဲကီၢ်သူလ့ၤဝဲန့ၣ် မ့ၢ်ဒၣ်ကျဲပျီပျီရှဲရှဲဘျ့ဘျ့ဆှီဆှီတဘိလီၤနီၤ. အိၣ်က့ၤလၢပှၤလၢဖီၣ်တၢ်စုကဝဲၤအဂၤသ့ၣ်တဖၣ်န့ၣ် ဟဲက့ၤမၤသကိးက့ၤတၢ် လၢလဲၤလိၤလိၤကီၢ်သူလ့ၤဝဲန့ၣ် KTLA အိးထီၣ်ဝဲန့ၣ် အဝဲန့ၣ် တၢ်မၤနၢၤဖီတၢ်သူလ့ၤဘၣ်ညီလီၤ. အအံၤ ပမ့ၢ်ကွၢ်လၢ KNLA သ့ၣ်တဖၣ်ခးလဲၤလိၤဒုးလဲၤလိၤ သုးမုၢ်သံၣ်ဘိဒီး အဲၣ်ပှၤကလုာ်ဒုးဟ့ၣ်လီၤသးဒုးလဲၤလိၤခးလဲၤလိၤလီၤ. မ့မ့ၢ်လၢအခိၣ်အနၢ်သ့ၣ်တဖၣ်ဒုးန့ၣ် အမံၤသၣ်ဟးဂီၤလၢာ်လံဒီး နဒုးပယီၤမ့ၢ်နၢၤ မ့ၢ်လီၤပှီၢ်နာ်က့ နဃ့ထံဃ့ကီၢ်ပှၤတဟ့ၣ်နၤဘၣ်. ဘၣ်မနုၤနခိၣ်နနၢ်မၤဟးဂီၤတၢ်ကရၢကရိမံၤလၢာ်လံ, နသုနာ်က့သုဘျးစဲသးဒီးအဝဲ KNU သုး, အဝဲန့ၣ် ပှၤတပာ်လုၢ်ပာ်ပှ့ၤသုဘၣ်, ယအဲၣ်ဒိးတဲမ့ၢ်နီၤ, သုမၤဒ်အဂ့ၤကတၢၢ်လံ, သုဒုးလဲၤလိာ်လံ. အဃိန့ၣ် ဒ်သိးလၢပှၤမ့ၢ်ကပာ်လုၢ်ပာ်ပှ့ၤသုန့ၣ် ဟဲက့ၤသူၣ်ထီၣ်လၢကီၢ်သူလ့ၤ သုးမုၢ်ဒိၣ်ခဲလၢာ် KTLA န့ၣ် အပဒိၣ်အိၣ်လံ, ပဒိၣ်လၢတကယၤသ့ၣ်တဖၣ်န့ၣ် သုတဘၣ်လိၣ်ပနုာ်သုခိၣ်နူာ်ပှၤ, တမ့ၢ်သုပဒိၣ်လၢၤဘၣ်, သုဘၣ်ပာ်ပနီၣ်က့ၤ, သုဘၣ်ပာ်ပနီၣ် ပဒိၣ်လၢထီၣ်သီလၢပဒိၣ်လၢဂဲၤလိာ်လၢပှၤကလုာ်တၢ်မ့ၢ်တၢ်တီ သုဘၣ်ဆဲးအံၤမ့ၢ်နီၤ, သုမ့ၢ်ပာ်လုၢ်ပာ်ပှ့ၤသုပဒိၣ်လၢမၤ NCA ကျါန့ၣ် အဝဲန့ၣ် သုတိဝဲတပီၢ်ဘၣ်. အဝဲန့ၣ်ကလဲၤဆၢသုလၢ federal လီၤ. မ့ၢ် federal ကလဲၤပီၢ်န့ၣ် federal န့ၣ်တမ့ၢ်လၢပယီၤကဟ့ၣ်ဘၣ်, ပယီၤကထုးအံၤတၢ်ဆၢကတီၢ်ဒ်န့ၣ်လီၤ. ကလဲၤဒ်သိးဝဲဒၣ် NCA ပတီၢ်မ့ၢ်နီၤ, မၤ လဲၤဘၣ်ကကယီယီ, ပကနီၤလီၤထံကီၢ်ဒီးပယီၤဒ်ကဟ့ၣ်ဝဲလဲၣ်နီၤ, ပကမၤပကမုၢ်ကျိၤဝဲၤကွာ်စံးဝါယံဆိ လဲၤကယီယီဒ်န့ၣ်မ့ၢ်နီၤ, အဝဲန့ၣ်ကတၢၢ်ကတၢၢ်တန့ၢ်ဘၣ်နီၤ, ဘျီဒ်န့ၣ် ဟီၣ်ခိၣ်ကပ့ၤတၢ်ထူးတၢ်တီၤအိၣ်လၢန့ၣ် ပဝဲပှၤကညီတၢ်လီၢ်တၢ်ကျဲ ကီၢ်ကညီမ့ၢ်ကီၢ်သူလ့ၤပူၤသ့ၣ်တဖၣ်န့ၣ် အဝဲလၢာ်လီၤ. ယံာ်ယံာ်ဒီးခါဆူညါနီၢ်နံၣ် 20, 30 လၢာ်ဘျီ မ့ၢ်မၤယဲန့ၣ် အဃိန့ၣ် ပဘၣ်ပၢဂ့ၤပတၢ်လီၢ်တၢ်ကျဲဟီၣ်ခိၣ်ကပ့ၤတၢ်ထူးတၢ်တီၤ, သူၣ်ထီၣ်ကီၢ်သူလ့ၤဃူဃူဖိးဖိး, အဃိန့ၣ် တဆဲးခံဒံးဘၣ် ယအဲၣ်ဒိးတဲမ့ၢ်နီၤ, သုမ့ၢ်ဆိကမိၣ်လၢမ့ၢ်ကွၢ်လၢထံရူၢ်ကီၢ်သဲး သုမ့ၢ်သးလီလၢ ထံသဘျ့ကီၢ်သဘျ့လၢသုသးလီလၢသုဖိသုလံၤနီၤ ပဖိပလံၤ လၢခံတစိၤ ကပၢထံသဘျ့ကီၢ်သဘျ့အဂီၢ်န့ၣ် နကဘၣ်လဲၤ independent လီၤ. အဝဲန့ၣ် နီၢ်ကစၢ်တၢ်ပၢန့ၢ်လိာ်သးန့ၣ် နကဘၣ်လဲၤလီၤ, ဘၣ်ဆၢထၢၣ်, လဲၤဃူဃူ ကမျၢၢ် တပဒိၣ် ကဘၣ်ဂဲၤလိာ် သုးမုၢ်သံၣ်ဘိနာ်ဂံၢ်ဘါကဆူၣ်, လၢဒုးလီၤကဘၣ်ဒုးလီၤ မ့ၢ်နီၤ, အဝဲန့ၣ်ကဘၣ် မ့ၢ်ဒ်န့ၣ်မ့ၢ်နီၤ, အဝဲန့ၣ်မးန့ၣ် ထံဂၤကီၢ်ဂၤလၢထံဒိၣ်ကီၢ်လဲၢ်လၢ ကကွၢ်ဝဲလီၤနီၤ, ပပှၤကညီဖိတဒူၣ်န့ၣ် အိၣ်ဒီးအပဒိၣ်က့ၤ, အိၣ်ဒီးထံဖိကီၢ်ဖိကမျၢၢ်အဂံၢ်ဘါက့ၤ, အသုးမုၢ်သံၣ်ဘိသ့ၣ်တဖၣ်ဒီဒူၣ်ဒီထၢအံၤ, အဝဲန့ၣ် ပှၤကကၠီၣ်မဲာ်ကၠီၣ်နါမ့ၢ်နီၤ, မ့မ့ၢ်ဒ်အအိၣ်ဒံးအဖုအါဒူၣ်အါယဲဒ်မၤသး ပှၤကဆိကမိၣ်ထံတစဲးဖိဒံးနီၤ. Okay အဂၤတခါ ယအဲၣ်ဒိးတဲအါထီၣ်တခါနီၤလၢ အဝဲ ဒီပုၢ်ဒီဝဲၢ်ခဲလၢာ်နီၤ လၢသုအါတက့ၢ်လၢသုမ့ၢ်လဲၤလၢ White House န့ၣ် အဝဲဒၣ်လါမ့ၤ 7 သီန့ၣ် အဝဲဒၣ် သုမ့ၢ်ကလဲၤန့ၣ် ဘၣ်မနုၤလဲၣ် သုကလဲၤပာ်ဖျါထီၣ်ဝဲဒၣ်ဒုၣ်ဒါပယီၤ တၢ်မၤအၢမၤသီပပှၤကလုာ်မ့ၢ်ဧါနီၤ, ဒီးဟဲတၢၤလီၤဒၣ်ဒီးဘိဒီးကျိ တၢၤလီၤအဝဲဒၣ် တ drone မ့ၢ်ဧါ ကျိဖးဒိၣ်တကဘီယူၤခးဒၣ်မ့ၢ်ဧါ, အဃိန့ၣ် ပပှၤကလုာ်သ့ၣ်တဖၣ်ဘၣ်ဒိဘၣ်ထံးဘၣ်သံဘၣ်ပှၢ်နီၤ, တၢ်ဘၣ်စံၣ်မှံဟးဖျိးလၢတခူးကျါတဃးကျါ တၢ်သ့ၣ်တဖၣ်တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် အရ့ဒိၣ်နီၤ, အဝဲန့ၣ် သု print ထီၣ်ဃာ် လၢကၠီသးလၢ signboard တဘ့ၣ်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 မး သုပျးနီၤ, အဝဲန့ၣ် ဒီးပှၤကကွၢ်ဝဲအံၤမးနီၤ, ပယီၤတၢ်မၤအၢမၤသီ ပပှၤကလုာ်ထံဖိကီၢ်ဖိဒ်လဲၣ် ဘၣ်တူၢ်ဘၣ်တၢ်ဒ်လဲၣ်န့ၣ် သုကဘၣ် print ထီၣ်ဃာ်က့ၤ သုဘၣ်ကတီၤဃာ်နီၤ, တၢ်ဂီၤသ့ၣ်တဖၣ်ကဘၣ်ပာ်မးနီၤ, အိၣ်သုလဲၤတဲဒ်န့ၣ်လီၤနီၤ, ပယီၤန့ၣ်မၤအၢမၤသီပပှၤကလုာ်ညါန့ၣ် ပပှၤကလုာ်ဘၣ်က့ၤန့ၣ်တဲန့ၣ် တၢ်ဂီၤမ့ၢ်တအိၣ်ဘၣ် သဲသ့ၣ်ထီၣ်ထါမ့ၢ်တအိၣ်ဘၣ် အဝဲမၤသး အတဟီၣ်တဆူၣ်ယံၤဘၣ်နီၤ, အဃိန့ၣ် ယအဲၣ်ဒိးဟ့ၣ်ကူၣ်ဒီး သးပ့ၤနီၣ်တဂ့ၤမးနီၤ, အဝဲန့ၣ်တၢ်ဂီၤတၢ်ဖီၣ်အိၣ်ဒီဒူၣ်လီၤ, ပပှၤကလုာ်ဃ့လၢဝဲလၢ ဝဲထံဆၢကီၢ်ဆၢလၢသ့ၣ်ကျါဝၣ်ကျါလၢတဃးလးလၢပူၤလ့ပူၤ အိၣ်ခိးသူၣ်ဒီဒူၣ်သ့ၣ်ညါနီၤ, ဒီးအသံအပှၢ်လၢဘၣ်ဒိဘၣ်ထံးဒီးဒုၣ်ဒါပယီၤ အဝဲတၢ်စုကဝဲၤ အၢအၢသီသီသ့ၣ်တဖၣ်န့ၣ်နီၤ, တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် သု print ထီၣ်သ့, သု print ထီၣ်သ့, သုပာ်ဖျါ ယတၢ်ထံၣ်မးနီၤ, အဝဲန့ၣ် ဆီလီၤလၢ signboard လၢတၢ်မဲာ်ညါ တမ့ၢ်စးဒးပၠးဝဲဒၣ်, တၢ်လၢစးဒးပၠးအီၤကိးပသူဒၣ်ဝဲ မၤတၢထီၣ်တလီၤနီၤမး, သုလဲၤအိၣ်ဒၣ်သုလဲၤ ဒီးသုဆီလီၤ signboard ပၠး ဒီးအဝဲအဘၣ်ဘၣ်ဒါန့ၣ် ကတဲဖျါဝဲဒၣ် ပယီၤန့ၣ် မ့ၢ်အီၤလဲၤဖုန့ၣ် တၢ်မၤအၢမၤသီပပှၤကလုာ်ဒ်ဒ်န့ၣ် ပပှၤကလုာ်ဘၣ်တူၢ်ဘၣ်တၢ်တၢ်သံတၢ်ပှၢ်ဒ်ဒ်ဒ်န့ၣ် ထံလီၢ်ကီၢ်ပူၤတၢ်မၤသးဒ်ဒ်န့ၣ် ခီပညီန့ၣ် အဝဲပှၤကထံၣ်ဒီးတၢ်ဂီၤတၢ်ဖီၣ်ဒီးကလီၤလၢတၢ်ကစီၣ်အိၣ်က့ၤန့ၣ် အဖျါကဖျါအါထီၣ်မးနီၤ, အဝဲန့ၣ်နီၤ ပယီၤနာ်က့န့ၣ် ပှၤကဆီၣ်သနံးအါထီၣ်အိၣ်လီၤနီၤ, အဝဲန့ၣ် ပာ်သူၣ်ပာ်သး တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ်အီၤဒ်န့ၣ် သုလဲၤကၠီသ့ ယအဲၣ်ဒိးတဲမးနီၤ, အဝဲန့ၣ်အီၤဒ် print ထီၣ်ပာ်စၢၤ ကတီၤပာ်စၢၤ သုဟံးန့ၢ်ပာ်စၢၤတၢ်ဂီၤလၢ ပပှၤကလုာ်ဘၣ်တူၢ်ဘၣ်တၢ်ဆူၣ်မဲာ်ကဲၤမဲာ်ဒိၣ်ဒိၣ်မုၢ်မုၢ်အၢအၢသီသီအိၣ်ဒီဒူၣ်န့ၣ်နီၤ, အဝဲန့ၣ်ယအဲၣ်ဒိးတဲသုဟ့ၣ်ကူၣ်ဟ့ၣ်ဖးသုမးနီၤ, ပှၤလၢကလဲၤသ့ၣ်တဖၣ်န့ၣ်နီၤ လဲၤကၠီယၤနီၤ, တဂၤခံဘ့ၣ်သၢဘ့ၣ်ဧါ မ့ၢ်တဂၤတဘ့ၣ်ခံဘ့ၣ်ဧါ လဲၤကၠီမးနီၤ signboard နီၤ, တ့န့ၣ်ကၠီသးဝဲ မ့ၢ်လဲၤကဲဝဲယၤနီၤ နီၢ်တချံသ့ၣ်မနုၤ မ့ၢ်တပျၢ်ပျၢ်ဘျဲၣ်သ့ၣ်တဖၣ်တၢ်ဂီၤလၢပှၤကွၢ်ဖျါန့ၣ်မးနီၤ, ပပှၤကလုာ်ဘၣ်တူၢ်ဘၣ်တၢ်လၢတၢ်ဒုးတၢ်ယၤလၢပဝဲ ဒုၣ်ဒါပယီၤမၤအၢမၤသီနီၤ ဒီးဟံၣ်ဃီလီၤပှီၢ် တရီးသ့ၣ်မုၢ်သ့ၣ်ဖးအူအီၣ်ကဲၤထီၣ်န့ၣ် အဝဲသီခါဖၠါလီၤပှံၤလီၤပှီၢ်ကျါန့ၣ် သုဟံးန့ၢ်တၢ်ဂီၤကျါသ့ သုပာ်ဖျါသ့လီၤ, ဘၣ်မနုၤ ဒုၣ်ဒါပယီၤကဘီယူၤဟဲတၢၤလီၤမ့ၣ်ပိၢ်လၢတၢ်လီၢ်တၢ်ကျဲဝဲန့ၣ် သုပာ်ဖျါမး အဲၣ်ဒိးတဲမးနီၤ အဝဲန့ၣ် ပှၤကကွၢ်ဝဲမးနီၤ ဖဲန့ၣ်နီၤ မ့တမ့ၢ်န့ၣ် အဝဲကဖျါဖဲန့ၣ်မးနီၤ, ဒုၣ်ဒါသ့ၣ်တဖၣ်န့ၣ် တၢ်မၤအၢမၤသီဒ်လဲၣ်နီၤ, အဝဲန့ၣ်မ့ၢ်တၢ်ဟ့ၣ်ကူၣ်နီၤ သုတဘၣ်သးပ့ၤနီၣ်တဂ့ၤနီၤ. အဃိန့ၣ် တၢ်လၢနမ့ၢ်လီၢ်ကီၢ်နထံသဘျ့ကီၢ်သဘျ့ ယဲယတဲလီၤမးနီၤ ပကဘၣ်လဲၤလၢ independent လီၤ. သုလဲၤနုာ်လီၤကွၢ်လၢဝဲဒၣ် ကၠီသရၣ်ဝဲဒၣ်ကျိၣ်ကလုၢ်တဲဝဲန့ၣ် လၢပှဲၤဒိၣ်မး, အဝဲန့ၣ်ရှဲမး အဝဲန့ၣ်ဃုဖးလံာ်အါ ယနၢ်ပၢၢ်, အဝဲဟးဃုသ့ၣ်ညါဝဲဒၣ်ထံကီၢ်တဘ့ၣ်တဘ့ၣ် အတၢ်အိၣ်သးလၢ ဃ့က့ၤထံအကီၢ်န့ၣ်နီၤ ထံကီၢ်တဘျုးဘ့ၣ်ညါနီၤ. အဃိန့ၣ် သုမ့ၢ်လဲၤနုာ်လီၤကနၣ်ဖဲဖဲန့ၣ် သုကန့ၢ်ဘၣ်တၢ်ကူၣ်ဘၣ်ကူၣ်သ့ဒီဒူၣ်ညါ. အဃိန့ၣ် ပမ့ၢ်ကွၢ်အံၤလၢ KNU တၢ်လဲၤကျဲဒ်သိး တီနံမ့ၢ်ဂ့ၤ ဒ်သိးအဝဲကွဲးထူဝ့သ့ၣ်သီၣ်ထီၣ်တလီၢ်လီၢ်လၢ ကလဲၤဝဲဒၣ်လၢ အဝဲဒၣ် federal လီၤဘျီန့ၣ် တအီၣ်အိၣ်လၢၤဘၣ်. နာ်က့ဖုဘီနာ်က့ ကကြၢးကၠီၣ်မဲာ်ကၠီၣ်နါလံက့ၤနီၤ, နမ့ၢ်ကလဲၤဒီး NUG, NUG နာ်က့မုၢ်တနံၤန့ၣ် ကမၤမတၤလဲၣ်, ကက့ၤပီၢ်ဒီးမ့ၢ်အီၤလဲၣ်လီၤမ့ၢ်ဧါ. မ့ၢ်အီၤလဲၤမံလီၤပှီၢ်နာ်က့ ကကဲထီၣ်မတၤလဲၣ်. ယကနၣ်တလီၤဆီဘၣ် တၢ်ခံဖုန့ၣ်နီၤ. အိၣ်ဒၣ်လၢမုၢ်တနံၤ အဝဲသ့ၣ်ကဒုးအိၣ်ထီၣ်ဒၣ် federal လၢတၢ်ဆိကမိၣ်န့ၣ်နီၤ. တၢ်နမ့ၢ်လဲၤမၤသကိး NUG, NUG အီၤဒီး အဝဲ independent အကစၢ်တၢ်ပၢလီၤသးတအိၣ်, အဝဲသ့ၣ် တၢ်လၢ NUG အပဒိၣ်တဖုနီၤဒီး အဝဲအဟီၣ်ခိၣ်ကပ့ၤတၢ်လီၢ်တၢ်ကျဲအိၣ်ဖျိး ယတနၢ်ပၢၢ်ယဘၣ်နီၤ. အဃိန့ၣ် ဖုဘီဒ်န့ၣ် အဝဲမ့ၢ်ဒၣ်ကီၢ်သူလ့ၤသုးမုၢ်ဒိၣ်, အဝဲသုးခိၣ်ကျၢၢ်ခံဂၤတဂၤက့ၤ, နမ့ၢ်လဲၤတွဲဒီး NUG လီၤ မုၢ်တနံၤခဲကနံၣ်န့ၣ် နကသူၣ်ထီၣ်န့ၢ် independent န့ၣ် တသ့ယဘၣ်, တန့ၢ်ဘၣ်. အဝဲန့ၣ်ဒ်န့ၣ် အကျိၤတလိၤဘၣ်မ့ၢ် ယအဲၣ်ဒိးတဲမ့ၢ်နီၤ. မ့ၢ်အဲၣ်ဒိးလၢသူၣ်ထီၣ် နကစၢ်တၢ်ပၢန့ၢ်လိာ်သးန့ၣ်နီၤ ဟဲက့ၤပာ်ဖှိၣ်သးဃူဖီဖီ, ကီၢ်သူလ့ၤတဒူၣ်ဃီန့ၣ်, အဝဲန့ၣ် နဆၢထၢၣ်လဲၤန့ၣ် နတိၢ်န့ၢ်လီၤ. ပမ့ၢ်ကွၢ်န့ၣ် KNLA န့ၣ် သုးမုၢ်ဒိၣ်ဒီဒူၣ်န့ၣ်နီၤ, KTLA န့ၣ် သုးမုၢ်ဒိၣ်ပာ်ဖှိၣ်က့ၤသးခဲလၢာ်ခဲဆ့န့ၣ်, ဒီးအဝဲဒၣ် DKBA BGF သ့ၣ်တဖၣ်ခဲလၢာ်ခဲဆ့န့ၣ်မ့ၢ်နီၤ, ဟဲက့ၤအိၣ်ဒၣ်ကီၢ်သူလ့ၤတဒူၣ်ဃီန့ၣ်, အဝဲန့ၣ် ဒီးအဝဲ KTLA အဝဲ ကီၢ်သူလ့ၤအပဒိၣ်အိၣ်ထီၣ်လံယမ့ၢ်ဧါနီၤ, ကမျၢၢ်နာ်က့ဒီး ဆီၣ်ထွဲဒီဒူၣ်, အဃိန့ၣ်ဒီး ယအဲၣ်ဒိးတဲလၢ အဝဲန့ၣ်န့ၣ် နကဃ့ထံဃ့ကီၢ် နကမၢလၢ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ်လၢထံဂၤကီၢ်ဂၤကပာ်ပနီၣ်န့ၢ်ပှၤန့ၣ် အဝဲတၢ်ခွဲးတၢ်ယာ်ဂ့ၤ, အဝဲလၢ်လၢ်အိၣ်မး, ပကဒိးန့ၢ်ဘၣ် ပထံပကီၢ်သ့, ပှၤကပာ်ပနီၣ်န့ၢ်ပှၤ ပှၤက record န့ၢ်ပှၤသ့လီၤ. ပမ့ၢ်တပၢဘၣ်ဒံးဘၣ်သနာ်က့န့ၣ် ပှၤကပာ်နီၣ်န့ၢ်ပှၤလၢ ပှၤပာ်ပနီၣ်န့ၢ်ပှၤသ့မး ယအဲၣ်ဒိးတဲဒ်န့ၣ်မးနီၤ, ပမ့ၢ်ဃူမ့ၢ်ဖိးမး ခဲလၢာ်ခဲဆ့န့ၣ်နီၤ. မ့ၢ်တဃူဒံးဘၣ်ဒီး ဆိကမိၣ်ဒုးကလဲၤန့ၣ် ဖးယံာ်ဒံး, ကဘၣ်ဂဲၤလိာ်ဒံး, ခဲခဲန့ၣ် အရ့ဒိၣ်ဒံးလၢပှၤဖီၣ်တၢ်စုကဝဲၤသ့ၣ်ကိးဒူၣ်ဒဲးန့ၣ် ကဘၣ်အိၣ်ဃူဆိ, ကဘၣ်ဖီၣ်လီၤက့ၤသးစုဆိ, အဝဲန့ၣ်မးန့ၣ် ပဒိၣ်ကဂဲၤလိာ်တၢ်ဒီးကမျၢၢ်န့ၣ် တၢ်ဆီၣ် အဝဲဆီၣ်တခူထီၣ်နီၤ ဟ့ၣ်ဂံၢ်ဘါလိာ်သးန့ၣ် ကဆူၣ်ထီၣ်က့ၤမးနီၤ. အဝဲန့ၣ် ကၠီသဲးတဲလီၤမ့ၢ်ဧါနီၤ, ဒီပုၢ်ဝဲၢ်ကျိၣ်ကလုၢ်တဲဝဲန့ၣ်နီၤ, ပဒိၣ်အိၣ်လံ, ကမျၢၢ်အိၣ်လံန့ၣ် သုးန့ၣ်ဂံၢ်ဘါကဘၣ်ဆူၣ်ယံၤနီၤ. သုးဂံၢ်ဘါမ့ၢ်ကၢ်န့ၣ် တန့ၢ်ယဘၣ် ပှၤတပာ်လုၢ်ပာ်ပှ့ၤအီၤ ပှၤတခဲနၤယဘၣ်န့ၣ်မးနီၤ. ဘၣ်မနုၤန့ၣ် ပလိၣ်ဘၣ်လၢသုးဂံၢ်ဘါန့ၣ် ကဘၣ်ဆူၣ်ယံၤလီၤ. မ့ၢ်သ့ဘၣ်န့ၣ် က့ၤပာ်ဖှိၣ်သးကိးဒူၣ်ဒဲးတမံၤဃီန့ၣ် ခိၣ်နၢ်လၢဂဲၤလိာ်ဝဲလံ လၢထံချၢကီၢ်ချၢအိၣ်လံက့ၤမ့ၢ်ဧါ, ဃ့ထီၣ်န့ၢ်သုလံ ပာ်ဒ်သိးပှၤကပာ်ပနီၣ်န့ၢ်ပှၤ ပဝဲပှၤကလုာ်န့ၣ် အိၣ်ဒီးထံကီၢ်တၢ်သဘျ့ ဒ်သိးလၢ ပှၤက record ကန့ၢ်န့ၢ်ပှၤဒီးပှၤက မၤနီၣ်န့ၢ်မၤဃါန့ၢ်ပှၤလၢထံဖီခိၣ်ဒီဖျၢၣ်တၢ်ပာ်ပနီၣ်န့ၣ်မးနီၤ. အဝဲန့ၣ်ဒ်န့ၣ် ပဆၢမုၢ်လၢ်လၢသုကဟဲက့ၤအိၣ်ဃူအိၣ်ဖိးခဲလၢာ်မးနီၤ. အဒိန့ၣ် ခဲခဲန့ၣ် ကၠီသဲးတဲလီၤဒ်အပူၤကွံာ်န့ၣ် အဝဲနကလဲၤဃ့ထီၣ်ထံဃ့ကီၢ်နာ်က့န့ၣ် ဘၣ်ခီဖျိတၢ်ဃူတၢ်ဖိးတအိၣ်ဘၣ်န့ၣ် တဃ့တန့ၢ်ဘၣ် ပှၤပာ်ပနီၣ်န့ၢ်နၤဘၣ်. ဒီးပဒိၣ်နာ်က့လီၤတံၢ်လီၤဆဲးတအိၣ်ဘၣ်ဒ်ဧါ KNU ပဒိၣ်ဟီဒီး KNU ပဒိၣ်တအဲၣ်ဒိးလဲၤလၢအဝဲဒၣ် independent ဘၣ်ဒ်ဧါ အဝဲသ့ၣ်ဒီး တမိၣ်သးလၢပၢန့ၢ်ကစၢ်သးဘၣ်ဒ် အဲၣ်ဒိးလၢပယီၤပၢမး ခီပညီန့ၣ် ကလဲၤလၢ federal မ့ၢ်လဲၤလၢ federal ပယီၤပၢနၤန့ၣ် ပယီၤမ့ၢ်ပၢနၤလီၤန့ၣ် နဘၣ်အိၣ်လၢပယီၤတၢ်ပၢဖီလာ်န့ၣ် KNU သုးသ့ၣ်တဖၣ်န့ၣ် ကဘၣ်မၤသကိးတၢ်ဒီး အဝဲဒၣ် ပယီၤသုး ကဘၣ်ကဲပယီၤသုးဒ်န့ၣ်မး က BGF ပိၢ်စၢ်ယါန့ၣ်မး လဲၤသးဒ်န့ၣ် အခီပညီန့ၣ်ဒ်န့ၣ် ခဲခဲမ့ၢ်ပှၤကညီဒ် ပမ့ၢ်သးလီပထံပကီၢ် ပအိၣ်ဒီးပ passport ပလံာ်ပလဲၢ်ဒၣ်ဝဲ လံာ်လဲၢ်အိၣ်လံမးနီၤ ဒီးပှၤကပာ်ပနီၣ်န့ၢ်ပှၤနီၤ ပလဲၤပက့ၤ ပကဘၣ်သူ ပကစၢ်တၢ်ဂီၤ ဒီးပကျိၣ်ပစ့ဒၣ်ဝဲပကစၢ်မး အဒိန့ၣ် အဂီၢ်န့ၣ်ဟီဒ်န့ၣ် နကဘၣ်လဲၤဃူဃူဖိးဖိးလၢ independent လီၤ. အဃိန့ၣ် နမ့ၢ်ကနၣ် နမ့ၢ်လဲၤလၢအဝဲ federal လီၤဒ်န့ၣ် တညီဘၣ် နကဘၣ်သူပယီၤ passport ပယီၤစ့ခဲလၢာ်လီၤ. တဃၣ်ညါပပှၤကညီ နၤဂ့ၤ နကိၤဂ့ၤ ယကိၤဂ့ၤ ဖိလံၤကိၤန့ၣ် အဝဲန့ၣ် ပထံပကီၢ်အိၣ်တန့ၢ်ဘၣ်မး ယအဲၣ်ဒိးတဲမးနီၤ တၢ်သဘျ့အိၣ်တသ့ဘၣ် လီၤမၢ်လီၤယဲ အဃိန့ၣ်ဒီး ယအဲၣ်ဒိးတဲလၢ အိၣ်ဃူအိၣ်ဖိးဂ့ၤ သုမ့ၢ်သးလီထံသးလီကီၢ် သုမ့ၢ်အဲၣ်ဒိးလၢပဖိပလံၤ လၢသုဖိသုလံၤ ဒိၣ်အီၤလၢခံကအိၣ်ဒီးထံသဘျ့ကီၢ်သဘျ့ ထံကီၢ်ဒၣ်ဝဲန့ၣ်နီၤ တၢ်ပၢလီၤကစၢ်သးန့ၣ် အိၣ်ဃူအိၣ်ဖိးဘၣ်လံ လီၤမုၢ်ပြံပြါကိးဒူၣ်ဒဲးကိးဖုဒဲး ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် ဟဲက့ၤအိၣ်ဃူအိၣ်ဖိးဂ့ၤ သူၣ်ထီၣ်ကီၢ်သူလ့ၤဃူဖိးဖိး ကီၢ်သူလ့ၤပဒိၣ်အိၣ်လံ ထံဖိကီၢ်ဖိကမျၢၢ်တဆီၣ်ထွဲလံ ပဒိၣ်လၢ KNU တက့ၤဘၣ်ကျါန့ၣ် တမ့ၢ်ပကီၢ်သူလ့ၤပဒိၣ်လၢၤဘၣ် ပဒိၣ်ကျါကြၢးအိၣ်ဘှံးလံ ပှၤကျါနီၤဒုး ဘၣ်မနုၤလဲၣ် အိၣ်န့ၣ်လၢပှၤကဘၣ်ဖီၣ်အီၤသုလီၤ ပှၤကျါနီၤဒုးန့ၣ် ဟဲက့ၤမၤသကိး KTLA မ့ၢ်မၤသကိးနာ်က့ပှၤဖီၣ်လီၤ ဘၣ်မနုၤပှၤကျါန့ၣ် မံၤအိၣ်ဃာ်လၢ blacklist ပူၤလၢာ်လံ ပှၤလၢပှၤကဖီၣ်သ့ၣ်တဖၣ်န့ၣ် အမံၤတၢ်အိၣ်ဃာ်တကျါန့ၣ် ဟဲက့ၤမၤသကိးကီၢ်သူလ့ၤပူၤနာ်က့န့ၣ် အဝဲတဘျီဃီအိၣ်လၢ KNU ပူၤမ့ၢ်ဧါနီၤ KNU န့ၣ်ပှၤဖီၣ်လီၤ တၢ်န့ၣ်အဝဲစံၣ်တပူၤဘၣ်မး တၢ်မနုၤအဝဲတၢ်ကမၣ်အိၣ်ဘၣ်ကဲလံန့ၣ် ပှၤရဲၣ်န့ၣ်ဒုးန့ၣ် အကဘၣ်ရှဲ ပြဿနာ အကစၢ်ဒၣ်ဝဲလီၤမး ယဲဒၣ်တဲမးနီၤ ဒ်သိးလၢ သုတဘျးစဲသးအါထီၣ်အါထီၣ်လၢတဂ့ၤအဂီၢ်န့ၣ်နီၤ သုးမုၢ်သံၣ်ဘိမ့ၢ်ခိၣ်နၢ်လၢအဂၤသ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါနီၤ အဝဲန့ၣ် ဟဲက့ၤပာ်ဖှိၣ်သးကီၢ်သူလ့ၤ KTLA တပူၤဃီန့ၣ်ဝံၤလီၤ မ့ၢ်တၢ်လၢအဂ့ၤလီၤ ယဲဒၣ်တဲနီၤ အဝဲန့ၣ် ပကထံၣ်ဘၣ်ဒံးတၢ်သဘျ့ဒီး ပက တၢ်မုၢ်လၢ်အိၣ်ဒံးမး ယဲဒၣ်တဲမးနီၤ အဝဲန့ၣ် မ့ၢ်ဒၣ်တၢ်ဟ့ၣ်ကူၣ်ဟ့ၣ်ဖးသုလီၤ အိၣ်ဆူၣ်အိၣ်ချ့ခဲလၢာ် ဒီပုၢ်ဒီဝဲၢ်နီၤ လီၤတူၢ်လီၤဆီမ့ၢ်အိၣ်ဒီး ပကတဲကဒါ ခဲမုၢ်ဆ့ၣ်ခဲမုၢ်ဟါကဒီးနီၤ အဝဲယကအီလုၢ်ထံလီၤ တၢ်မၤပျၢ်ယဟဲက့ၤ ယအီလုၢ်ဘၣ်ထံဒံးဘၣ် အဲၣ်ဒိးဟဲတဲသကိးတၢ်သုမးနီၤ သုကၠီၣ်မဲာ်ကၠီၣ်နါယၤ ယအဲၣ်ဒိးတဲသုနီၤ တၢ်လၢယတဲသ့ၣ်တဖၣ်သုပဲာ်ထံနီၤဖးယၤ အဝဲန့ၣ် သုကနၢ်ပၢၢ်မ့ၢ်တရှဲဘၣ် သုလဲၤနုာ်ကနၣ်လၢဒီပုၢ်ဝဲၢ်ခွါဝဲဒၣ်ကျိၣ်ကလုၢ်န့ၣ် အဝဲန့ၣ် နဝဲဒၣ်ထံဂ့ၢ်ကီၢ်ဂ့ၢ်ထံရူၢ်ကီၢ်သဲး ဝဲဒၣ်လၢ ထံဂၤကီၢ်ဂၤဝဲဟဲလူၤဖးလံာ်အါဒီး အဝဲန့ၢ်ကီးလီၤဝါသ့ၣ်မနုၤ အဝဲဖးက့ၤညါ အဝဲန့ၣ်ရှဲပၠးဒၣ်ရှဲအါဒိၣ်န့ၢ်ယၤဒံးမး ယဲဒၣ်ယနၢ်ပၢၢ်တဖုတပှၤလီၤမးနီၤ မ့ၢ်သးယတဲသုန့ၣ် ယကနၣ်လၢသုကနၢ်ပၢၢ်ဖးအါညါမးနီၤ အဝဲန့ၣ် ပမ့ၢ်လၢကီၢ်ပထံသဘျ့ကီၢ်သဘျ့နီၤ ပကစၢ်တၢ်ပၢလီၤသး ပကဘၣ်လဲၤ independent လီၤ နလဲၤလၢ federal တသ့ဘၣ်လီၤ နမ့ၢ်လဲၤ federal န့ၣ် တဃၣ်ညါန့ၢ်ထံသဘျ့ကီၢ်သဘျ့တသ့လၢၤဘၣ်လီၤ. အိၣ်ဒၣ်န့ၣ်ဘၣ်ဒုၣ်ဒါပယီၤတၢ်ပၢဖီလာ် ပှၤတၢ်ပၢဖီလာ်လီၤ ယအဲၣ်ဒိးတဲဒ်န့ၣ်မ့ၢ်နီၤ. သုးမုၢ်ဒိၣ်လၢဒုးတၢ်ကျါဒုးလဲၤလူလီၤ လီၢ်ခံကတၢၢ်န့ၣ် နခိၣ်နၢ်မံလဲၤလၢ federal န့ၣ် ကဲထီၣ် အဝဲ ဆီလံပူၤဆီခံပူၤဆူဃီလီၤ အဲၣ်ဒိးတဲအဘျုးတနီတမံၤအီၤမ့ၢ်နီၤ. အဃိန့ၣ် သုဒုးဘၣ်တၢ်လံန့ၣ် ဒုးအီၤလၢကီၢ်သူလ့ၤဂီၢ်န့ၣ်ဝံၤလီၤ. ဃုထၢသုခိၣ်သုနၢ်လၢဆၢထၢၣ်န့ၣ် သုကျဲလၢအဘၣ်န့ၣ်လီၤ. ခိၣ်နၢ်လၢအလဲၤကမၣ်ကျါလဲၤကမၣ်လံ သုဘၣ်ပၢနုာ်လၢသုခိၣ်နူာ်ပူၤလီၤမ့ၢ် ပှၤသ့ၣ်တဖၣ်န့ၣ် အတၢ်ကမၣ်အိၣ်လံ အသုတၢ်ဂ့ၢ်န့ၣ် သုကဘၣ်ရှဲဝဲဒၣ်အကျိၤအကျဲဒၣ်ဝဲလီၤ ယအဲၣ်ဒိးတဲမ့ၢ်နီၤ. အဃိန့ၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် မၤလၢအဂ့ၤကတၢၢ်လံ ပသ့ၣ်ညါသုအဲၣ်သုထံသကိးလီၤနီၤ. ကွၢ်ဆိကမိၣ်အံၤနီၤ သုခိၣ်သုနၢ်လၢ ကဆှၢသုလၢတၢ်သဘျ့ကျဲန့ၣ် ဖဲလၢတကလုာ်လၢၤ ဖဲလၢတဒူၣ်လၢၤဒီး ကြၢးမၤသကိးတၢ် ယအဲၣ်ဒိးတဲမ့ၢ်နီၤ. တၢ်ဘျုးလီၤ အိၣ်ဆူၣ်အိၣ်ချ့ခဲလၢာ်နီၤ ယွၤဆိၣ်ဂ့ၤသုခဲလၢာ် အဲၣ်ဒိးတဲဒိကနၣ်တၢ်.